ကဲ ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, တဟါညါအံၤလၢပဝဲ KSN နီၤ, Nebraska ကညီတဝၢနီၤ, ပအိၣ်ဒီးတၢ်တဲသကိးနီၤ, ပထံၣ်လိာ်သးဒီးပကတဲသကိးတၢ်ဂ့ၢ်လၢဘၣ်ဃးဒီး coronavirus နီၤ, လၢအဝဲအဟဲဒီးပၣ်သဂၢၢ်ပပှၤကညီတဝၢ လၢကျဲဒ်လဲၣ်နီၤ, လၢတၢ်ဖံးအီၣ်မၤအီၣ်သနၢၣ်ဧါ, လၢတၢ်အိၣ်ဆူၣ်အိၣ်ချ့သနၢၣ်ဧါနီၤ, ပကတဲသကိးတၢ်ဂ့ၢ်တခါန့ၣ်, ဒီးဝံၤဒီးဘျီဒီးန့ၣ်ဒီး ဒ်မ့ၢ်ကညီတဝၢသ့ၣ်တဖၣ်အသိးန့ၣ်ဒီး ပကလဲၤခီဖျိသကိးအီၤဒ်လဲၣ်နီၤ, ဒီးဝံၤဒီးဘျီန့ၣ် ပကပာ်ဖျါထီၣ်စ့ၢ်ကီးဝဲဒၣ်လၢပပှၤကညီတဝၢရူၢ်အတၢ်ဖံးတၢ်မၤတဆံးတက့ၢ်နီၤ, လၢမုၢ်တဟါညါန့ၣ်လီၤနီၤ. အဃိသတးဒီးခဲခါအံၤနီၤ, အဝဲလၢပသိးပကျါနီၤ, ပအိၣ်ဝဲဒၣ်လၢ Lincoln နီၤ, အိၣ်ဝဲဒၣ်ပ Lincoln ပကညီတဝၢခိၣ်နီၤ, လၢမ့ၢ်ဝဲဒၣ်ပုၢ်ဒ့ခုၣ်ထူနီၤ, ဒီးဝံၤဒီးဘျီဒီးန့ၣ် အဝဲဒၣ်န့ၣ်န့ၣ် ပပှၤကညီတဝၢရူၢ် ပဝဲၤဒၢးခိၣ် အဝဲဒၣ်န့ၣ် နီၢ်ဆၢနီၤ, နီၢ်ဆၢ, ဒီးဝံၤဒီးဘျီဒီးန့ၣ် လၢ Omaha တက့ၢ်အီၤန့ၣ် ပပှၤကညီတဝၢရူၢ် ပအိၣ်ဒီးပနဲၣ်ရွဲၣ်သရၣ်မုၣ် Iris Moon နီၤ, သရၣ်မုၣ် Iris Moon အိၣ်လၢပသိးပကျါ, ဒီးလၢပဝဲၤဒၢးခိၣ်လၢ Omaha န့ၣ် အိၣ်ဝဲဒၣ်လၢ ပဒီပုၢ်ဝဲၢ်သးသမူနီၤ, ဒီးလၢ Madison တက့ၢ်အီၤန့ၣ် ပအိၣ်ဒီးပပှၤကညီတဝၢခိၣ်ဒီးအနဲၣ်ရွဲၣ်နီၤ, လၢ Madison, ဒီးပအိၣ်စ့ၢ်ကီးဒီးပှၤလၢ ပရူၢ်နီၤ, ပရူၢ်လၢ Madison ပှၤမၤသကိးတၢ်ဖိသ့ၣ်တဖၣ်လီၤနီၤ. အဃိန့ၣ် တဟါညါအံၤနီၤ ပကတဲသကိးတၢ်ဂ့ၢ်နီၤ, သးအိၣ်တူၢ်လိာ်မုာ်သုကိးဒံနီၢ်ဂၤဒဲးနီၤ, အဃိသတးဒီးသုက share ဝဲဒၣ်တၢ်ဂ့ၢ်သ့ၣ်တဖၣ်လၢပပှၤကညီကမျၢၢ်ကျါနီၤ လၢ Nebraska ပူၤလီၤနီၤ. အဃိန့ၣ်လၢ ပသးအိၣ်ဟ့ၣ်လီၤတၢ်ဆၢကတီၢ်နီၤ လၢပပုၢ်ဒ့လၢ အဝဲပုၢ်ဒ့ခုၣ်ထူအစုပူၤနီၤ လၢပကတဲသကိးဝဲဒၣ် coronavirus တဘျီညါအံၤလၢ အဝဲအတၢ် affect ဝဲဒၣ်ပပှၤကညီတဝၢသ့ၣ်တဖၣ်လၢကျဲဒ်လဲၣ်နီၤ, ဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤန့ၣ်လီၤ. တၢ်ဘျုးလီၤ. အဝဲဒၣ်တချုးလၢပလဲၤလၢပဝဲပှၤကညီတဝၢရူၢ်ဒံးဘၣ်န့ၣ်နီၤ, အဝဲဒၣ်အဲၣ်ဒိးတဲဆိလၢအဝဲဒၣ် coronavirus န့ၣ် အဝဲဒၣ် အဝဲမၤဘၣ်ဒိဝဲဒၣ်ပှၤကညီထဲလဲၣ်ထဲလဲၣ်လံလီၤမ့ၢ်နီၤ, ဒီးဘၣ်ဒ်န့ၣ် ပကက့ၤလီၤတဆီတဆီဒီး ပကတဲလၢအဘၣ်ဒိဝဲဒၣ်က့ၤပဝဲပှၤကညီတဝၢဒ်လဲၣ်. လၢကီၢ်အမဲရကၤပူၤန့ၣ် 4,509,165 နီၤ, ဘၣ်ဆၣ်လီၤဆီဒၣ်လၢပဝဲ Pacific န့ၣ်နီၤ, Pacific န့ၣ် အဝဲဒၣ်ပှၤဘၣ်တၢ်ဆါဃၢ်သ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ဒီးပှၤမၤကွၢ်သးခဲလၢာ်ခဲဆ့န့ၣ် ပှၤမၤကွၢ်ဝဲဒၣ်န့ၣ် 10,007 ဂၤ, ဒီးပှၤလၢအမၤကွၢ်သး 10,007 ဂၤအကျါန့ၣ်န့ၣ် ပှၤလၢအဝဲအမၤကွၢ်သးဖျါ positive န့ၣ်နီၤ, 700, 700 အကျါန့ၣ်န့ၣ် ပှၤသံန့ၣ် ပၣ်ဝဲဒၣ်စ့ၢ်ကီး အဝဲဒၣ် 17 ဂၤစ့ၢ်ကီး. အဃိန့ၣ် ကဲဒၣ်တၢ်လီၤပျံၤလီၤဖုးဖးဒိၣ်စ့ၢ်ကီးလၢပဝဲ Nebraska အပူၤ ဒီးပဝဲတဝၢသၢတဝၢနီၤ, Madison, အဝဲ Omaha လၢ Lincoln ပပာ်ဖှိၣ်လိာ်သး, မ့မ့ၢ်လၢ Madison ဟီဒုန့ၣ် အဝဲဒၣ်ပှၤဘၣ်စ့ၢ်ကီးလၢ positive န့ၣ် အိၣ်စ့ၢ်ကီးလီၤ. အိၣ်ဝဲဒၣ်ဃုဂၤနီၤ. မ့မ့ၢ်လၢ Omaha ဟီဒုန့ၣ်န့ၣ် အိၣ်ဝဲဒၣ် 228 ဂၤ, ဒီးမ့မ့ၢ်လၢ Lincoln ဟီဒုန့ၣ် ထီၣ်ဘးလၢ 50 လံမ့ၢ်နီၤ. အဃိန့ၣ် အဝဲဒၣ်အနီၣ်ဂံၢ်သ့ၣ်တဖၣ်အါထီၣ်မးအါထီၣ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ်န့ၣ် အဝဲဒၣ်ပဝဲကီၢ်ခိၣ် Governor Pete Ricketts အဝဲထုးထီၣ်တၢ်သိၣ်တၢ်သီ တၢ်ဟ့ၣ်ကူၣ်ဟ့ၣ်ဖးလၢ ခဲခဲအံၤအဆၢကတီၢ်န့ၣ် ပကအိၣ်လၢဟံၣ် အဝဲဒၣ်လၢ 21 သီတီၢ်ပူၤန့ၣ်မ့ၢ် မ့ၢ်သ့မ့ၢ်ဘၣ်န့ၣ် ပကအိၣ်လၢဟံၣ်နီၤ. အဃိသတးန့ၣ် အဝဲအဲၣ်ဒိးလၢ အဝဲဒၣ်ပမ့ၢ်ဆဲးကျိးလိာ်သးလၢ အဝဲဒၣ်ပသမူသကိးသ့ၣ်တဖၣ်အီၤဒ်န့ၣ် ပကဆဲးကျိးလိာ်သးလၢ phone သ့ၣ်တဖၣ်မ့ၢ်ဂ့ၤ, ပကတဲဒၣ်လၢ video သ့ၣ်တဖၣ်မ့ၢ်ဂ့ၤ, မ်ပသုတလဲၤဟးအိၣ်လီၤသကိးသးတဂ့ၤနီၤ. ဒီးမ့ၢ်ဝံၤဒ်န့ၣ် ပမ့ၢ်လဲၤပှ့ၤဒၣ်န့ၣ်န့ၣ် အဝဲဒၣ်ပမ့ၢ်လဲၤပှ့ၤတၢ်တဘျီဒီးပှ့ၤမ့ၢ်အါမ့ၢ်နီၤ. မ့ၢ်ဝံၤဒ်န့ၣ် ပမ့ၢ်လဲၤန့ၣ် လဲၤတဂၤဘၣ်လံ, တလိၣ်လဲၤကိးလၢဖိလၢဒံၣ်ခံလၢခံကၠီဘၣ်မ့ၢ်, ခီပညီန့ၣ် အကဲဒၣ်တၢ်ဆါဃၢ်န့ၣ် ပြးသးဒီးအါထီၣ်ယဲန့ၣ်သ့နီၤ. ဒီးအဝဲတခါန့ၣ်ခီဒ်န့ၣ် အဝဲဒၣ်ပက အဝဲသိၣ်လိဝဲဒၣ်ပဖိပလံၤသ့ၣ်တဖၣ်, ပကဟ့ၣ်ဂံၢ်ဟ့ၣ်ဘါအဝဲသ့ၣ် ဟ့ၣ်သဆၣ်ထီၣ်ဝဲဒၣ်သ့ၣ်အခံနီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်ခီဒ်န့ၣ် ပလဲၤဟံးန့ၢ်အီၤလၢအဝဲဒၣ် Department of Health and Human Services မ့ၢ်နီၤ. အဃိသတးန့ၣ် ဒီးလၢအဝဲတခါခီဒ်န့ၣ် အဝဲ governor ပာ်လီၤန့ၢ်ဝဲခီဒ်န့ၣ်န့ၣ် လၢပကအဝဲဒၣ်မၤဒၣ် exercise, ပက exercise လၢပဟံၣ်နီၤ, မ့ၢ်သ့မ့ၢ်ဘၣ်န့ၣ် အဝဲတၢ်သ့ၣ်တဖၣ်န့ၣ်န့ၣ် အဝဲဒၣ် အဝဲအဘၣ်ဒၣ် Nebraska ဒီတဘ့ၣ်ညါနီၤ. လၢအကျါန့ၣ် အဝဲဒၣ် အဝဲဘၣ်ထွဲစ့ၢ်ကီးဒီးအဝဲဒၣ် business သ့ၣ်တဖၣ်နီၤ, business သ့ၣ်တဖၣ်မ့ၢ်ဂ့ၤ, တၢ်မၤလီၢ်သ့ၣ်တဖၣ်မ့ၢ်ဂ့ၤ, အါတက့ၢ်ခဲခဲန့ၣ် ပှၤမ့ၢ်လဲၤတၢ်မၤန့ၣ်နီၤ, အဝဲဒၣ်ပှၤဘၣ်အိၣ်လၢလဲၤမး, အါတက့ၢ်န့ၣ် တၢ်မၤလီၢ်သ့ၣ်တဖၣ်ဟ့ၣ်လီၤပှၤလၢလဲၤမး, ဘၣ်မနုၤအဃိလဲၣ် အဝဲဒၣ် Governor Pete Ricketts အီၤဒီး အဲၣ်ဒိးလၢပှၤကအိၣ်လၢဟံၣ်လီၤမး လၢ 21 သီတၢ်ပူၤန့ၣ် ဟ့ၣ်လီၤပှၤလၢလဲၤမး, ဒီးပလံာ်မဲာ်ဆှးကွၢ်နီၤဒီး နကဟ့ၣ်လီၤဝဲဒၣ်နလဲၤမၤ လၢယနီၢ်ကစၢ်ဒၣ်အံၤတၢ်မၤလီၢ်နီၤ ယမၤဒၣ်လၢ Department of Health and Human Services အံၤလီၤ. အဃိန့ၣ် ပန့ၢ်စ့ၢ်ကီးလဲၤမၤလၢပလံာ်မဲာ်သံကွၢ်ဝဲနကလဲၤဖဲလဲၣ်ဒီး ပကလဲၤလၢတၢ်မၤလီၢ်ယဲန့ၣ်မ့ၢ်နီၤ. ဒီးအါတက့ၢ်န့ၣ် အဝဲတၢ်မၤလီၢ်သ့ၣ်တဖၣ်န့ၣ်န့ၣ် ခဲခဲန့ၣ် အဝဲသမံသမိးက့ၤတၢ်မၤလီၢ်အကျဲ ဒီးအါတက့ၢ်န့ၣ် ပှၤကညီသ့ၣ်တဖၣ်န့ၣ် မၤကဒါက့ၤတၢ်လၢဟံၣ် အဝဲဒၣ်တလဲၤလၢတၢ်မၤလီၢ်လၢၤဘၣ်အါတက့ၢ်န့ၣ် အဝဲမၤကၠိကဒါလၢဟံၣ် ဒီးကိးကၠိဒၣ်လၢ phone ပူၤသ့ၣ်တဖၣ်ဒ်န့ၣ်လီၤ. ဒီးမ့မ့ၢ်လၢကဲသိးတၢ်အီၣ်တၢ်အီအကျးသ့ၣ်တဖၣ်ဟီဒ်န့ၣ်န့ၣ် အဝဲဒၣ် ပှၤလဲၤအီၣ်ဒၣ်လၢစဲန့ၣ်တန့ၢ်လၢၤဘၣ်. ဒီးအဝဲဒၣ် နမ့ၢ်ကလဲၤ order ဒၣ်လၢစဲန့ၣ်မ့ၢ် နကဘၣ် order ဝဲဒီး နလဲၤဟံးဝဲဒီး နကဘၣ်ဟဲက့ၤလီၤ. ဒီးမ့မ့ၢ်လၢကဲသိးတၢ်ထံတၢ်နိ ကဲသိးသံးသ့ၣ်တဖၣ်မ့ၢ်ဂ့ၤ ကဲသိး separate ထံသ့ၣ်တဖၣ်မ့ၢ်ဂ့ၤအီၤဒ်န့ၣ် န order န့ၢ်စ့ၢ်ကီး ဘၣ်ဆၣ်သနာ်က့န့ၣ် ကဘၣ်မ့ၢ်ဝဲဒၣ်လၢအခိၣ်န့ၣ် ကဘၣ်ပ့ၤသးမ့ၢ်နီၤ ဖဲနလဲၤဟံးအီၤဆၢကတီၢ်န့ၣ်. အဃိန့ၣ် အဝဲဘၣ်ဒိဝဲဒၣ် အဝဲဒၣ်ပပှၤတဝၢလၢ Nebraska ပူၤန့ၣ် အဝဲဒၣ်န့ၣ်အါမးမ့ၢ်နီၤ လီၤဆီဒၣ်တၢ်လၢပဝဲပှၤကညီတဝၢစ့ၢ်ကီး ဒ်ပမ့ၢ်ဝဲဒၣ် တၢ်ကရၢကရိတဖု ပမ့ၢ်ဝဲဒၣ် non-profit organization တဖုန့ၣ် ပသမံသမိးဝဲဒၣ် တၢ်သိၣ်တၢ်သီလီၤတံၢ်လီၤဆဲး ဒီးပပိာ်ထွဲဝဲဒၣ်တၢ်သိၣ်တၢ်သီအခံစ့ၢ်ကီးန့ၣ်လီၤနီၤ. အဃိန့ၣ် ပပှၤကညီတဝၢလၢလ့ခၢၣ် အဝဲဒၣ်ပပိာ်ထွဲဒၣ်တၢ်သိၣ်တၢ်သီအခံ, လၢ Omaha စ့ၢ်ကီးပပိာ်ထွဲဒၣ်အခံ, ဒီးလၢလ့ခၢၣ်စ့ၢ်ကီးပပိာ်ထွဲဒၣ်တၢ်သိၣ်တၢ်သီအခံ လၢပတၢ်မၤစၢၤကဒါက့ၤ ပပှၤကလုာ်သ့ၣ်တဖၣ်ဟီဒ်န့ၣ်န့ၣ် အဝဲဒၣ် ပဒုးအိၣ်ထီၣ်က့ၤဝဲဒၣ်ကျိၤကျဲလၢအသီ ခဲမုၢ်ကီးဟီဒ်န့ၣ် ပပှၤကညီလၢအိၣ်လၢ Madison မ့ၢ်ဂ့ၤ ဒီးအိၣ်လၢလ့ခၢၣ်မ့ၢ်ဂ့ၤ အိၣ်လၢ Omaha မ့ၢ်ဂ့ၤ ကတဲပၠးက့ၤဒါက့ၤပှၤလၢအဝဲဒၣ်မၤစၢၤပှၤကညီသ့ၣ်တဖၣ်အတၢ်လီၤဆီအိၣ်ဒ်လဲၣ်. အဃိသတးန့ၣ် အဝဲဒၣ် တၢ်ကဲထီၣ်သးအံၤန့ၣ် ကဲထီၣ်သးလၢဟီၣ်ခိၣ်ချၢဒီဖျၢၣ် ဒီးကဲထီၣ်သးစ့ၢ်ကီးလၢကီၢ်အမဲရကၤကီၢ်ပူၤ ဒီးလၢအကျါန့ၣ်န့ၣ် လၢပ Nebraska အဝ့ၢ်ပူၤနီၤ. အဃိသတးန့ၣ်န့ၣ် လၢပ Nebraska အဝ့ၢ်ပူၤန့ၣ် မၤဘၣ်ဒိစ့ၢ်ကီး ဒီးဘၣ်ထွဲစ့ၢ်ကီးဒီး ပဝဲတၢ်ကရၢကရိစ့ၢ်ကီးလီၤ. ခီဖျိလၢပမ့ၢ်ဝဲဒၣ် အဝဲတၢ်ကရၢကရိတဖုစ့ၢ်ကီးလၢ Nebraska အဝ့ၢ်ပူၤန့ၣ်လီၤ. တၢ်ဘျုးလီၤနီၤ. အဝဲဒၣ်န့ၣ် စံးဘျုးဘၣ်က့ၤ ဖုဒ့ခုထူ လၢအဝဲဒုးသ့ၣ်နီၣ်ထီၣ်ပှၤတၢ်ဂ့ၢ်သ့ၣ်တဖၣ်လီၤနီၤ. အဃိသတးဒီး လၢဖုဒ့မုၣ်လၢ Iris မုၢ်မး လၢ Omaha အဝဲပပှၤကညီတဝၢနဲၣ်ရွဲၣ်ခီဒ်န့ၣ် ဘၣ်သးမၤအါထီၣ်က့ၤ အခီပညီန့ၣ် ဘၣ်သးတဲကတိၤအါထီၣ်က့ၤလၢဘၣ်ဃးဒီး coronavirus တခါအံၤ affect ပပှၤကညီတဝၢဒ်လဲၣ် ဒီးတၢ်လၢပပှၤကညီတဝၢကြၢးပာ်သူၣ်ပာ်သးသ့ၣ်တဖၣ်နီၤ လၢတၢ်ဖံးအီၣ်မၤအီၣ်မ့ၢ်ဂ့ၤ လၢကၠိသနၢၣ်မ့ၢ်ဂ့ၤနီၤ ယသ့ၣ်ညါန့ၣ် နမၤလၢကၠိဘၣ်သ့ၣ်သ့ၣ် နကဟ့ၣ်ခုၣ်ဟ့ၣ်ဖးပှၤအါသ့ၣ်သ့ၣ်သ့ၣ်နီၤ. အဃိသတးဒီး ဘၣ်သးဟ့ၣ်လီၤအံၤတၢ်ဆၢကတီၢ်လၢနစုပူၤတစဲးဖိလၢနကမၤပှဲၤအါထီၣ်အံၤတၢ်ဂ့ၢ်ဖိတခါအံၤနီၤ. မ့ၢ် အဝဲဒ်သိးဒီး ပဒီပုၢ်ဝဲၢ်ခွါခုထူတဲအသိးနီၤ အဝဲဒ်သိး တၢ် ဒ်သိးဒီး governor ပာ်လီၤဝဲအသိး တၢ်သိၣ်တၢ်သီသ့ၣ်တဖၣ်န့ၣ် နာ်က့ ဖဲ Omaha ပူၤန့ၣ် ပ အဝဲမ့ၢ်ပိာ်ထွဲဂ့ၤမး ဘၣ်ဒ်န့ၣ် မ့မ့ၢ်လၢတၢ်ကူၣ်ဘၣ်ကူၣ်သ့ပတီၢ်ဒ်န့ၣ် ဒ်သိး ပသ့ၣ်ညါအသိးနီၤ အဝဲကၠိသရၣ်မုၣ် ယမၤလၢကၠိဝဲ ပလဲၤမၤတၢ်မၤလၢ ပလဲၤမၤတၢ်မၤတသ့လၢၤဘၣ် ကၠိဖိသ့ၣ်တဖၣ်န့ၣ်စ့ၢ်ကီးတထီၣ်ဘၣ်ကၠိလၢၤဘၣ် အဃိသတးန့ၣ် လၢကၠိန့ၣ် sorry လၢဟံၣ်န့ၣ် အဝဲ မိၢ်ပၢ်သ့ၣ်တဖၣ်န့ၣ် မ့ၢ်ပာ်သူၣ်ပာ်သးမးနီၤ ကၠိတဖၣ်ဒံးဘၣ်အဃိန့ၣ် မ့ၢ်မၤဂုာ် နဖိလံၤယံမး အဝဲန့ၣ်တၢ်မၤမ့ၢ်အိၣ်ဝဲဒီး အဝဲကွၢ်ဃုစၢၤအီၤလံာ်လၢ online တၢ်န့ၣ်မး ဃုဖးစၢၤအီၤလံာ်လၢ online ဘၣ်ဒ်န့ၣ် video အိၣ်လၢပ အဝဲ KSN website နီၤ video လၢအဝဲယပာ်လီၤခံခါန့ၣ်လၢ middle school ဒီး high school မ့ၢ်ဂ့ၤ လၢ elementary မ့ၢ်ဂ့ၤ မ့ၢ်ကွၢ်န့ၢ်မး အဝဲဟူဘၣ်ဒ်ဒီး website သ့ၣ်တဖၣ်အိၣ်ဒီဒူၣ်ညါ အဝဲမ့ၢ်အဲၣ်ဒိးသ့ၣ်ညါအါထီၣ်ဒီး အဝဲန comment လီၤန့ၢ် ပတဲကပျးနၤန့ၢ်မး. တၢ်ဘျုးလီၤနီၤ. မ့ၢ်ယၤန့ၣ်န့ၣ်ဒီး ပကလဲၤကဒါအံၤလၢပဒီပုၢ်ဝဲၢ်လၢ Madison တက့ၢ်နီၤ. ခီပညီန့ၣ်န့ၣ်လၢ coronavirus တခါအံၤ affect ပပှၤကညီတဝၢလၢန့ၣ်တကပၤန့ၣ် လၢကျဲဒ်လဲၣ်နီၤ လၢတၢ်ဖံးအီၣ်မၤအီၣ်သနၢၣ်မ့ၢ်ဂ့ၤ လၢကၠိသနၢၣ်မ့ၢ်ဂ့ၤနီၤ ဒ်သုထံၣ်အသိးန့ၣ်ဒီး တၢ်လၢပပှၤကညီတဝၢကြၢးပာ်သူၣ်ပာ်သးသ့ၣ်တဖၣ်န့ၣ်နီၤ. အဃိန့ၣ် ဟ့ၣ်လီၤက့ၤဒၣ်အံၤတၢ်ဆၢကတီၢ်လၢဖုဒ့ဆးဖိဒီး ပဒီပုၢ်ဝဲၢ်လၢ Madison တက့ၢ် စုပူၤမး လၢကတဲအါထီၣ်န့ၢ်ပှၤတစဲးဖိ မ့ၢ်အဝဲ တၢ်ဘျုးဒိၣ်မးလီၤ. ဒ်သိး ပဒီပုၢ်ဝဲၢ်မုၣ် ဒီပုၢ်ဝဲၢ်ဃါတဲန့ၣ် လၢပှဲၤဖးလံ ဘၣ်ဆၣ်လၢတၢ်မၤလီၢ်ပူၤတက့ၢ်ဃီဒီး တၢ်မၤလီၢ်နာ်က့ အဝဲလူၤထွဲဝဲ ဘၣ်ဆၣ်ဒီး ပမ့ၢ်ဟဲနုာ်လီၤလၢတၢ်မၤလီၢ်ပူၤသ့ၣ်တဖၣ်န့ၣ် အဝဲပအိၣ်ဝဲလၢပှၤထိၣ်တၢ်ကိၢ်ဒံးဧါ, ထိၣ်န့ၢ်တၢ်ကိၢ်ဃီဒဲးဒီး ပှၤကိးဒဲး ဘၣ်လဲၤနုာ်လီၤတၢ်တဆူန့ၣ် ဘၣ်လဲၤထိၣ်တၢ်ကိၢ်ဃီဒဲး, တခါဒံးဘၣ်လၢတကးဒံးဘၣ်န့ၣ် ပပှၤတဝၢပှၤကညီသ့ၣ်တဖၣ် ပကပလီၢ်သးလၢတၢ်မၤမ့ၢ်ဝံၤ ယဲၢ်ကီးန့ၣ် ပက့ၤလၢဟံၣ်ဃီမးနီၤ. ဒ်သိးပဘၣ်နီၢ်နီၢ် ပက့ၤထံၣ်လၢပဒံၣ်ပဖိ ပဒံၣ်ပဖိ ကဟဲ ပကအဲၣ်ဂၢ်ပှၤအိၣ်ယဲၢ်မ့ၢ်ဧါ. အဃိသတးန့ၣ် တဘျီတခီၣ်န့ၣ် အဝဲပကမၤဒ်သိးမုၢ်ဆ့ၣ်ညီနုၢ်န့ၣ် ယဆိကမိၣ်တကြၢးလၢၤဘၣ်မး. အဝဲပကအိၣ် ပက့ၤတုၤလၢဟံၣ်ဒီး ပကူပကၤလၢ ပလဲၤတၢ်မၤ ပက့ၤတၢ်မၤဒ်န့ၣ် ပကဘၣ်ဃးလီၤဆီဒီး ပအီလုၢ်ထံအီနူ မၤကဆှီသးဝံၤမး ပကမၤဘူးသးလၢဟံၣ်ဖိဃီဖိဒ်န့ၣ်မ့ၢ်နီၤ, ယဆိကမိၣ်တခါန့ၣ် မ့ၢ်တၢ်ဘျုးလီၤနီၤ, ခီပညီန့ၣ် ဘၣ်မၤကဆှဲကဆှီသးနီၤ, ဘၣ်အိၣ်ကဆှဲကဆှီသ့စုနီၤ, ဒီးဝံၤဒီးဘျီလီၤဒီး မၤကဆှဲကဆှီ, ဒီးဘၣ်လူၤပိာ်ထွဲ social distance မ့ၢ်ဧါ, မ့ၢ်ကတဲအိၣ်တခါဒံးနီၤ, ဘၣ်လူၤပိာ်ထွဲဒ်သိး တၢ်မၤလီၢ်ဒ်သိး အီၣ်မ့ၤမ့ၢ်ဂ့ၤ, တဲသကိးတၢ်မ့ၢ်ဂ့ၤ, ပ break ဆၢကတီၢ်ခါမ့ၢ်ဂ့ၤ, ပကအိၣ်ယံၤလိာ်သး, မ့တမ့ၢ်ဘၣ်ဒီး တၢ်မၤလီၢ်ဘၣ်နီၢ်နီၢ်န့ၣ် အသူဝဲ အဝဲတူၢ်လိာ်ဝဲလၢ ဟ့ၣ်လီၤဝဲ mask မ့ၢ်ပသူအီၤ မ့ၢ်တၢ်ဘျုးလီၤနီၤ, ခီပညီန့ၣ် တချုးပလဲၤလၢပှၤကညီတဝၢရူၢ်ဒံးဘၣ်န့ၣ်နီၤ, လၢအဝဲဒၣ်န့ၣ် ပုၢ်ဒ့ခူထူမ့ၢ်ဂ့ၤ, Irish မ့ၢ်ဂ့ၤ, ဒီးလၢပအိၣ်မဟါမ့ၢ်ဂ့ၤ, ဘၣ်သးတဲအါထီၣ်ဒံးတၢ်တမံၤမံၤလၢတၢ်လၢပကြၢးပာ်သူၣ်ပာ်သးလၢပတဒုးသ့ၣ်ညါဘၣ်ဒံးပပှၤကမျၢၢ်ဘၣ်န့ၣ် အိၣ်ဒံးမံၤမံၤဒံးဧါ ဆိကမိၣ်ဝဲန့ၣ် မ့ၢ်ယအဲၣ်ဒိးတဲတစဲး အဝဲပှၤတဲလီၤလံနီၤ လၢအဂ့ၢ်လၢပသူ mask မ့ၢ် ပပာ်ဘၢဃာ်ပနါဒ့ဒီးပကိာ်ပူၤ ဒ်သိးဒီး ပနီၢ်ကစၢ်နာ်က့ ကတြီသဒၢပှၤအံၤ ဝဲဒီးကတြီသဒၢပှၤအဂၤအံၤ ဒ်သိးဒီးပထံပနိပကလံၤသ့ၣ်တဖၣ်န့ၣ် တလဲၤလၢဆူပှၤအဂၤဘၣ်မ့ၢ် so နမ့ၢ်ဘၣ်ဟးနီၢ်ကီၢ် နမ့ၢ်ဟးနီၢ်ကီၢ်န့ၣ် သူ mask မ့ၢ် ဝံၤဝံၤဒီး ဖဲမုၢ်ကီၢ်ပတဲလီၤန့ၣ်နီၤ အဝဲန့ၣ် ဟးပူၤတပူၤ နမ့ၢ်ဟဲက့ၤတုၤထံဃီန့ၣ် သ့နစု နမ့ၢ်လီၤဘိကါသိနာ်က့သ့ သိးဒီး gloves မ့ၢ် နဘိမ့ၢ်ဝံၤဘၣ်ဒ်န့ၣ် တၢ်က့ၤ န gloves န့ၣ်လၢတၢ်ကမှံဒၢပူၤတဘျီဃီ မ့ၢ်အဲၣ်ဒိးတဲဒ်လီၤ အဝဲဒၣ်လၢပှဲၤထီၣ်ဒိၣ်မး, ဒီးလၢအဝဲတခါန့ၣ်ခီဒ်န့ၣ် အဝဲဒၣ် အဲၣ်ဒိးတဲလၢအဒိ ပမ့ၢ်တူၢ်ဘၣ်ကဲသိးလၢပ အဝဲဒၣ် တၢ်ဆါတခါအံၤ မ့ၢ်ဟဲဘၣ်ပနီၢ်ကစၢ်မ့ၢ်ဂ့ၤနီၤ, မ့ၢ်ဟဲဘၣ်ဝဲဒၣ်ပဟံၣ်ဖိဃီဖိသ့ၣ်တဖၣ်မ့ၢ်အိၣ်ဟီဒ်န့ၣ်န့ၣ် အဝဲဒၣ်ပကအိၣ်လၢပဟံၣ်ဒၣ်ပဝဲနီၤ, အဝဲဒၣ် ကဲသိး အဝဲဒၣ် ကဲသိးနကသါမ့ၢ်တန့ၢ်ပာ်သ့ၣ်တဖၣ်မ့ၢ်ဂ့ၤ, ကဲသိးနခိၣ်သၣ်ဃံမ့ၢ်ဆါ နမ့ၢ်ကူ နမ့ၢ်ကဆှဲတၢ်သ့ၣ်တဖၣ်န့ၣ်မ့ၢ်အိၣ်န့ၣ်နီၤ, အဝဲတလိၣ်နလဲၤတၢ်မၤလၢၤဘၣ် နကတဲကျၢၤဘၣ်နတၢ်မၤလီၢ်ဒီးနကအိၣ်လၢဟံၣ်မ့ၢ်နီၤ, အဝဲဒၣ်လၢ အဝဲဒၣ် Department of Health and Human Services အတၢ်ဟ့ၣ်ကူၣ်အီၤန့ၣ်လၢနကအိၣ်ဝဲဒၣ်အစှၤကတၢၢ်လၢဟံၣ်န့ၣ် 14 သီညါမ့ၢ်နီၤ တုၤလၢအဝဲမ့ၢ်ဘျါက့ၤန့ၣ်န့ၣ်, အဝဲမ့ၢ်ဘျါက့ၤန့ၣ်န့ၣ် အကြၢးလၢနအိၣ်လၢဟံၣ်လၢ 72 နၣ်ရံၣ်အတီၢ်ပူၤန့ၣ် လၢကဲသိးနလိာ်သူၣ်သကိးလၢၤတဂ့ၤ, ဒီးနသူၣ်သကိးလၢၤတဂ့ၤ မ့ၢ်အိၣ်မး နမ့ၢ်က့ၤဒၣ်လၢတၢ်မၤလီၢ်ဒီး နကဆဲးကျၢနတၢ်မၤလီၢ်သ့ၣ်တဖၣ်, ဒီး တမ့ၢ်လၢအဒိနကဘၣ်အိၣ်ဒီးတူၢ်တၢ်ဆါလၢနဟံၣ်တခါဘၣ် မ့ၢ်ဘၣ်မ့ၢ်နီၤ, အဒိလၢနကိာ်မ့ၢ်တကဲလၢၤဘၣ်, ဒီးအဝဲမ့ၢ်နးထီၣ်ဃီဒ်န့ၣ်န့ၣ်, ဒီးနကအဝဲဒၣ်ဆဲးကျၢဝဲဒၣ်န doctor, န family doctor မ့ၢ်သ့မ့ၢ်ဘၣ်န့ၣ် ဆဲးကျၢန family doctor, အဝဲသ့ၣ်မ့ၢ်တချုးဘၣ်ဒီး နကကိးဒၣ် 911 မ့ၢ်နီၤ, အဝဲဒၣ် အဝဲ governor Pete Ricketts အီၤဒီးဟ့ၣ်ကူၣ်ဝဲဒ်န့ၣ်, အဝဲအဲၣ်ဒိးလၢပကအိၣ်လၢဟံၣ်လီၤ ဘၣ်မနုၤဃိလၢ ပမ့ၢ်တူၢ်ဘၣ်တစဲးတမှဲး, ပမ့ၢ်လဲၤကိးဒၣ်လၢတၢ်ဆါဟံၣ်ဃီန့ၣ် တၢ်ဆါဟံၣ်န့ၣ် အဝဲတၢ်လီၢ်တၢ်ကျဲသ့ၣ်တအိၣ်လၢၤဘၣ်အဃိန့ၣ် လၢအဝဲမ့ၢ်နးဒိၣ်ထီၣ်တလၢမးဒီး ပကကိးဝဲဒၣ် 911 ဒ်န့ၣ်မ့ၢ် မ့ၢ်မ့ၢ်မ့ၢ် တၢ်ဘျုးလီၤနီၤ လၢ medicine တက့ၢ် နဘၣ်သးတဲအါထီၣ်ဒံးတမံၤမံၤဒံးစ့ၢ်ကီးဧါ လၢဘၣ်ဃးဒီးတၢ်လၢကြၢးပာ်သူၣ်ပာ်သးမ့ၢ်အိၣ်တမံၤမံၤဒီးဒုးသ့ၣ်ညါအပှၤနီၤ ပှၤကမျၢၢ်လၢကွၢ်ဝဲဒၣ်ပ Facebook page လၢပ KSN ဘျီညါကထံၣ်ဝဲဒၣ်လီၤနီၤ. ဒီးအဂုၤအဂၤ လၢ မ့ၢ်ကန့ၣ်န့ၣ်ခီဒ်န့ၣ် ပဘၣ်သးအိၣ်သ့ၣ်ညါစ့ၢ်ကီးနီၤ လၢပပှၤကညီတဝၢသနၢၣ် လၢပရူစ့ၢ်ကီးနီၤ တၢ်ဖံး လၢတၢ်ဆၢကတီၢ်ခါအံၤ တၢ်အိၣ်သးမၤယံာ်သးဒ်လဲၣ် အခီပညီန့ၣ်မ့ၢ်အိၣ်ဒံးပှဲၤနၣ်ရံၣ်ဒီး အခီပညီန့ၣ် မၤစၢၤဘၣ်ဒံး ပပှၤကညီကမျၢၢ်သ့ၣ်တဖၣ်နီၤ လၢကျဲဒ်လဲၣ်နီၤ အဃိန့ၣ်န့ၣ် သးအိၣ်ဟ့ၣ်လီၤအံၤ တၢ်ဆၢကတီၢ်လၢယပုၢ်ဒ့သးသမူ စုပူၤနီၤ ပကစးဆိလၢ Omaha ရူနီၤ ဒီးဝံၤမးဒီးပကက့ၤကဒါက့ၤလၢနီၢ်ဆၢလၢ Lincoln ရူတက့ၢ်နီၤ အဃိန့ၣ်ကဲ ပုၢ်ဒ့သးသမူခါ ဟ့ၣ်လီၤအံၤတၢ်ဆၢကတီၢ်လၢနစုပူၤလၢနကတဲပျးဝဲတၢ်တစဲးဖိလၢ Omaha ရူနီၤ. မ့ၢ်မ့ၢ် တၢ်ဘျုး အဝဲလၢ Omaha တပၤအံၤ စးထီၣ်လၢ အဝဲတၢ်ဆါဃၣ်လီၤဒီး ပဒိၣ် ပဘၣ်မူဘၣ်ဒါသ့ၣ်တဖၣ် ပဘၣ်သ့ၣ်ညါလီၤအဆၢကတီၢ်န့ၣ် ပဝဲလၢ Omaha သ့ၣ်တဖၣ် ရူ အဝဲပတပံးအီၤဘၣ်. ဘၣ်မနုၤအဃိလဲၣ် ပလဲၤဒ်ညီနုၢ်အသိးလီၤ. ဘၣ်ဆၣ်သနာ်က့အီၤဒ်န့ၣ် ပတူၢ်လိာ်ဒၣ်ထဲပှၤဟဲတဘျီန့ၣ် စှၤကီးဂၤ ယဲၢ်ဂၤဖဲန့ၣ်လီၤ. အဃိန့ၣ်န့ၣ် ပအိးထီၣ်ပရူသ့ၣ်န့ၣ် ဒ်ညီနုၢ်အသိးလီၤ. 9 နၣ်ရံၣ်တုၤလၢ 5 နၣ်ရံၣ် Monday to Friday နီၤ, မုၢ်တနံၤတုၤလၢမုၢ်ယဲၢ်နံၤ, ပအိးထီၣ်ပစဲးမၤကန့ၣ်ကွ့ၢ်ကွ့ၢ်လီၤ. ဘၣ်ဆၣ်သနာ်က့န့ၣ် ပလူၤပိာ်ထွဲဝဲဒၣ် ပဒိၣ်အတၢ်နဲၣ်လီၤ ဒ်အမ့ၢ်ဝဲဒၣ်ဘၣ်အိၣ်ကၠီၤစုၤလိာ်သးဃုဘ့ၣ်မ့ၢ်ဂ့ၤ, အဝဲတဘျီတခီၣ်ပှၤဟဲမ့ၢ်အါဘျီန့ၣ် ပတဲအီၤလၢ န့ၢ်ထဲယဲၢ်ဂၤလီၤ. တၢ်ဂ့ၢ်ရ့မ့ၢ်ဒိၣ်န့ၣ် ဆဲးကျိးဘၣ်လၢ phone, ပ phone နီၣ်ဂံၢ်ဟီဒ်န့ၣ် 412 515 3482. မ့ၢ်တၢ်ဘျုးလီၤနီၤ. အဝဲဒၣ်န့ၣ်န့ၣ် ခဲခါအံၤမ့ၢ်ယါန့ၣ်န့ၣ်ဒီး ပကနၢ်ဟူဘၣ်ကဒါအံၤလၢပ Lincoln တက့ၢ်နီၤ, ဟ့ၣ်လီၤက့ၤတၢ်ဆၢကတီၢ်လၢပ Lincoln ဝဲၤဒၢးခိၣ်နီၤ, အဝဲကတဲပၠးပှၤတၢ်အိၣ်သးတစဲးဖိလၢပမၤစၢၤဘၣ်ဒံးစ့ၢ်ကီး ပပှၤကညီတဝၢလၢ Lincoln တက့ၢ် လၢကျဲဒ်လဲၣ်နီၤ, အခီပညီဟ့ၣ်လီၤက့ၤတၢ်ဆၢကတီၢ်လၢနီၢ်ဆၢကၠံပူၤလီၤနီၤ. အဝဲမ့ၢ်တၢ်ဘျုးလီၤနီၤ, အဝဲဒၣ်မ့မ့ၢ်ပဝဲဒၣ်တခီဒီး ပမၤစၢၤဘၣ်ဒံးပှၤကညီသ့ၣ်တဖၣ်နီၤဒီး တဒ်သိး Omaha ဘၣ်မ့ၢ်နီၤ, Omaha ဒီး အဝဲသ့ၣ်အိးထီၣ်ဝဲဒၣ်, မ့မ့ၢ်ပဝဲအခီဒုန့ၣ် ဒ်သိးအခီပညီန့ၣ် အဝဲပဝဲပမၤစၢၤအကျိၤအကျဲယလဲၣ်န့ၣ် အကဲဝဲဒၣ် ဒ်သိးဒီး ပှၤတနီၤနီၤလၢအဝဲသ့ၣ်သ့ၣ်ညါပာ်ဝဲလံမ့ၢ်နီၤ, လၢပမၤစၢၤအဝဲသ့ၣ်ဒ်လဲၣ်ဒ်လဲၣ်န့ၣ် ပှၤတနီၤနီၤဒုးတသ့ၣ်ညါဒံးဘၣ် ကအိၣ်ဝဲဒၣ်မ့ၢ်နီၤ. အဃိသတးန့ၣ် ပအဲၣ်ဒိးဒုးသ့ၣ်ညါဝဲဒၣ်လၢ ပမၤစၢၤဒ်လဲၣ်န့ၣ် အကဲဝဲဒ်သိးအဝဲသ့ၣ်မ့ၢ်ဒိးန့ၢ်လံာ်လဲၢ်မ့ၢ်နီၤ, မ့ၢ်ဒိးန့ၢ်ဝဲဒၣ်လံာ်လဲၢ်လၢဒ်သိးမ့ၢ်ဘၣ်က့ၤမၤသီထီၣ်က့ၤ အဝဲဒၣ် food stamp မ့ၢ်ဂ့ၤ ပကတဲ Medicaid မ့ၢ်ဂ့ၤ ဒ်သိးဘၣ်ကိးဖိလၢ အဝဲဒၣ်တၢ်ဆါဟံၣ်လဲၣ် ပကတဲတဘျုးမံၤမ့ၢ်ဒီဒူၣ်ညါမ့ၢ်နီၤ, တမ့ၢ်ထဲတၢ်တဒူၣ်န့ၣ်ဘၣ်, ပဟ့ၣ်ဒၣ်ဒိတၢ်တဒူၣ်န့ၣ်ဟီဒုန့ၣ် ပဝဲဒၣ်ပမၢအဆၢန့ၢ်ဝဲပှၤမ့ၢ် အတၢ်ဂ့ၢ်တၢ်ကျိၤ, ဘျီဒုန့ၣ် ပကိးန့ၢ်အဝဲသ့ၣ်လၢ phone ယၤန့ၣ် ဘျီဒုန့ၣ် အကဲဝဲဒၣ် အဝဲတနီၤနီၤဒုမ့ၢ်ဘၣ်ဖံးလီၤဝဲ မ့ၢ်ဘၣ်မၤပှဲၤမ့ၢ်အါဟီဒုန့ၣ် အဝဲသ့ၣ်ဟဲဆၢန့ၢ်လၢယဟံၣ်မ့ၢ် ဘၣ်ဆၣ်တဟဲထီၣ်လၢဟံၣ်ပူၤဘၣ်မ့ၢ်န့ၣ် ဒ်သိးအဝဲသ့ၣ်ဟဲဟ့ၣ်ဒုးလီၤယၤ ဘျီဒုန့ၣ် အကဲဝဲဒၣ်လၢပမၤပှဲၤန့ၢ်အီၤဘျီ ဖဲပမၤပှဲၤဆၢကတီၢ်န့ၣ် ပကိးအဝဲသ့ၣ်လၢ phone မ့ၢ် ဒီးပသံကွၢ်အဝဲသ့ၣ်တၢ်ဂ့ၢ်တၢ်ကျိၤန့ၣ်မ့ၢ် ဘျီဒီးပမၤပှဲၤန့ၢ်အဝဲသ့ၣ်မ့ၢ်နီၤ, ပမၤစၢၤအဝဲသ့ၣ်ယၤန့ၣ်မ့ၢ်နီၤ, ဒီးလၢအဝဲအဂၤတခါဒု ဒ်သိး ပကတဲအဝဲသ့ၣ်မ့ၢ်တဟဲဆၢန့ၢ်ယၤဘၣ်အခီဒု ယလဲၤဟံးန့ၢ်မ့ၢ်န့ၣ်နီၤ, ယတလဲၤထီၣ်လၢဟံၣ်ပူၤဘၣ်, ယလဲၤတုၤဒီးယကိးအဝဲသ့ၣ်ဟဲဟ့ၣ်လီၤယၤနီၤ. အဃိန့ၣ် ပမၤစၢၤလၢတသ့ဖဲအသ့နီၤ, ပမၤစၢၤပရူဟီဒုန့ၣ် အကဲဝဲတၢ်မ့ၢ်သးပလီၤဂာ်နီၤ, ပှၤတနီၤနီၤဟီဒုန့ၣ် အဝဲသ့ၣ်လဲၤအိၣ်ခိးဒၣ်လၢရူအသံကွၢ်ပှၤ, မ့ၢ်ပရူန့ၣ် အကက့ၤအိးထီၣ်အဝဲတအိးလၢၤဘၣ်ခီအန့ၣ်မ့ၢ်, အဝဲသ့ၣ်တနီၤနီၤန့ၣ် အဝဲသ့ၣ်တကွၢ်တၢ်ကစီၣ်ဘၣ်, အတကွၢ်ဝဲဒၣ်ဒ်သိး နီၢ်ကီၢ်အပူၤကွံာ်န့ၣ် ပဒ့ဖိခုၣ်ထူ အဝဲပာ်လီၤဝဲဒၣ်တဘျီလံမ့ၢ်လၢ ပကမၤစၢၤအဝဲသ့ၣ်ယၤလၢအကဘၣ်ဆဲးကျိးဘၣ်န့ၣ်, အဝဲပှၤတနီၤတကျၢၤဘၣ် အလဲၤအိၣ်ခိးဒၣ်လၢရူန့ၣ်ဒ်ဧါနီၤ, အဝဲသ့ၣ်လဲၤအိၣ်ခိးဒၣ်လၢရူဘျီလၢခံက့ၤဆဲးကျိးဘၣ်ဘျီဒုန့ၣ်, အဝဲပတဲပၠးအီၤမ့ၢ်နီၤ လၢ အကဲဝဲဒၣ်လၢပရူန့ၣ် အဝဲပပ့ၤဂၤအီၤဘၣ်ဆၣ် ပဘၣ်မၤ အဝဲသ့ၣ်ဒ်လဲၣ်, အဝဲသ့ၣ်မ့ၢ်ကိး အဝဲသ့ၣ်ကိးပှၤဘျီန့ၣ် ပမၤစၢၤနီၤ, အဝဲဒၣ်ပမၤစၢၤထီၣ်န့ၣ် ကညီအိၣ် အဝဲဒၣ်ခံဂၤမ့ၢ်နီၤ, အဝဲကီၢ်န့ၣ်အိၣ်ယဲၢ်ဂၤ ဒီးကိၤလၤဝါန့ၣ်ခံဂၤ ဒီးယဖိခွါတဂၤ, မ့ၢ်လၢကိၤလၤဝါခံဂၤန့ၣ်ဟီ ခီဖျိလၢပကတဲတၢ်ဆူးတၢ် COVID-19 နီၤ, တၢ်ဆူးတၢ်ဆါဃၣ် ပကတဲနီၤလၢ အဝဲသ့ၣ်အီၤဒုးအိၣ်လၢဟံၣ်လီၤမ့ၢ်, ယဆိကမိၣ်မ့ၢ်အဝဲသ့ၣ်ဒုး ကစဲးအိၣ်ဘှံးဆိနီၤ, တစိၢ်တလီၢ်မ့မ့ၢ်ပဝဲအီၤဒုးန့ၣ် အနာ်က့ၤအီၤပစဲးမၤစၢၤလၢဟံၣ်မ့ၢ် ယန့ၣ်မ့ၢ်နီၤ, ပကိးလၢ phone မ့ၢ် ပမၤစၢၤလၢ phone မ့ၢ် ယန့ၣ်မ့ၢ်နီၤ, အကဲဝဲဒၣ်လၢ ပှၤလၢအမ့ၢ်တသ့ၣ်ညါဒံး အဒိပ အဝဲလီၤတဲာ်စိနီၣ်ဂံၢ်ဘၣ်ဟီန့ၣ်နီၤ, အဝဲပကဟ့ၣ်လီၤနသုဒ်သိးဝဲဒၣ် နသုဆဲးကျိးဝဲပဒ့မုၣ်မူခုၣ်တီနီၤ, အ phone နီၣ်ဂံၢ်န့ၣ် 412-853-8441 နီၤ, မ့မ့ၢ်လၢယဲယ phone နီၣ်ဂံၢ်ဟီဒုန့ၣ် 412-616-8605 မ့ၢ်နီၤ, အကဲဝဲဒၣ်နသုမ့ၢ်လိၣ်တၢ်တမံၤဂ့ၤတမံၤဂ့ၤနီၤ, လၢလ့ခၢၣ်ဟီၣ်ကဝီၤမ့ၢ်နီၤ, ပတဲ မ့ၢ်အဲၣ်ဒိးလိၣ်တၢ်မၤစၢၤသ့ၣ်တဖၣ်န့ၣ် နသုကိးပှၤ နသုဆဲးကျိးလၢပ phone မ့ၢ်နီၤ, အဝဲဒၣ်ပကဘၣ်မၤစၢၤသုယါလဲၣ် ပကဘၣ်ဟ့ၣ်ကူၣ်ဟ့ၣ်ဖးနသုယါလဲၣ်န့ၣ် နသုဆဲးကျိးပှၤသ့လီၤမ့ၢ်နီၤ. တၢ်ဘျုးလီၤနီၤ, ပစံးဘျုးဘၣ်က့ၤ အဝဲဒၣ်န့ၣ်နီၢ်ဆၢလၢ အဝဲပာ်ဖျါန့ၢ်ပှၤနီၤ ဒုးသ့ၣ်ညါစ့ၢ်ကီးပှၤတၢ်လၢ Lincoln တက့ၢ်လီၤနီၤ. ခဲခါအံၤသးအိၣ်ဟ့ၣ်လီၤအံၤတၢ်ဆၢကတီၢ်လၢပ Madison တက့ၢ်နီၤ, လၢယပုၢ်ဒ့လါယိၤထူနီၤ လၢ ကဒုးသ့ၣ်ညါစ့ၢ်ကီးပှၤတၢ်အိၣ်သးလၢ Madison တက့ၢ် အရူအတၢ်ဖံးတၢ်မၤသ့ၣ်တဖၣ် ဒီးတၢ်အိၣ်သးလၢခံခါဆၢကတီၢ်ခါအံၤနီၤ, အဃိန့ၣ်သးအိၣ်ဟ့ၣ်လီၤက့ၤတၢ်ဆၢကတီၢ်လၢ အဝဲဒၣ်န့ၣ်စုပူၤလီၤနီၤ. မ့မ့ၢ် အဝဲဒၣ်ဟုစံးဘျုးဘၣ်စ့ၢ်ကီးဂၤနီၤ, အဝဲဒၣ်လၢ Madison တက့ၢ်အီၤဒ်န့ၣ် အဝဲဒၣ်ဒ်သိးလၢပစဲးမၤညီနုၢ်လီၤမ့ၢ်နီၤ, အဝဲဒၣ်ပရူဟီဒ်န့ၣ် အဝဲအအိးထီၣ်ဝဲဒၣ်ဟုမုၢ်တနံၤတုၤလၢမုၢ် 5 နံၤ, ဘျီဒု အဝဲဒၣ် 1 နၣ်ရံၣ်တုၤလၢ 5 နၣ်ရံၣ်မး, ဒ်သိးဟု ဒ်သိး ဒီပုၢ်ဝဲၢ်တနီၤနီၤဖဲဟီဒ်န့ၣ် အသုးန့ၣ် အကါအိၣ် ဘၣ်ဆၣ်တနီၤန့ၣ် အကါတအိၣ်ဘၣ်, အသုးမ့ၢ်ဘၣ်လဲၣ် appointment လၢတၢ်ဆါဟံၣ်ဟီဒ်န့ၣ် အသုးကါမ့ၢ်တအိၣ်ဘၣ်ဟီဒ် ခဲဟီဒ်န့ၣ်မတၤ အဝဲဒၣ်ယလဲၤဆှၢဒံးမး, ဘၣ်ဆၣ်န့ၣ် ယလဲၤဆှၢနာ်က့ အဝဲဒၣ်ပအိၣ်ဒီးတၢ်ပလီၢ်မး ဒ်သိးပသ့ပစုပခီၣ်နီၤ, ဘျီဒုလၢတနီၤနီၤလၢသုးကါမ့ၢ်အိၣ်ဟီဒ်န့ၣ် အသုလဲၤလၢသုးကါ ဘျီဒု ယကျိးထံန့ၢ်က့ၤအသုလၢ phone ပူၤမး ကကန့ၣ်မး, အဝဲဒၣ် တနီၤနီၤဟီဒ်န့ၣ် ဒ်သိး တၢ်ဝဲတဟဲ ပှၤတဟဲကီကီဘၣ်ထံၣ် ခီဖျိလၢတၢ်ဆူးတၢ်ဆါလီၤကန့ၣ် လၢရူပူၤဟီဒုန့ၣ် အဝဲဒၣ်ပှၤတဟဲပျးပှၤလံာ်အါအါဘၣ်. အဃိန့ၣ် ပှၤတနီၤနီၤဒုဟဲ, န့ၣ် တနီၤနီၤဒုန့ၣ် ဘၣ်ကိးတၢ်ဘူးတၢ်လဲမ့ၢ်ဂ့ၤမး န့ၣ် မ့ၢ်တၢ်ဘျုးလီၤ. အဝဲဒၣ်န့ၣ်န့ၣ် ပစံးဘျုးဘၣ်က့ၤ ပဒီပုၢ်ဒီဝဲၢ်လၢသ့ၣ်တဖၣ်ကိးဒံနီၢ်ဂၤဒဲးလီၤ. အဃိသတးဒီးသးအိၣ်ဟ့ၣ်လီၤက့ၤတၢ်ဆၢကတီၢ်လၢပှၤကိးဂၤဒဲးစုပူၤလၢမ့ၢ်ဘၣ်သးသံကွၢ်တၢ်မ့ၢ်အိၣ်မ့ၢ်ဂ့ၤ, ဟ့ၣ်ကူၣ်ဟ့ၣ်ဖးတၢ်မ့ၢ်အိၣ်မ့ၢ်ဂ့ၤန့ၣ် ဟ့ၣ်လီၤက့ၤတၢ်ဆၢကတီၢ်လၢပှၤကိးဂၤဒဲးစုပူၤလၢကသံကွၢ်ဒီးတဲသကိးတၢ်တချုးလၢပပာ်ပတီၢ်က့ၤပ video ဒံးအဆၢကတီၢ်န့ၣ်လီၤ. အဝဲယအဲၣ်ဒိးတဲတစဲးနီၤ ဖဲမုၢ်ကန့ၣ် အဝဲဒၣ်ပကတဲ ဒ်သိးဒီးလၢပရူအီၤဒုန့ၣ် အဝဲကက့ၤမ့ၢ်က့ၤအိးထီၣ်ကဒါက့ၤအီၤ ပကက့ၤဒုးသ့ၣ်ညါက့ၤ ပှၤကမျၢၢ်သ့ၣ်တဖၣ်မ့ၢ်နီၤ ပှၤတဝၢသ့ၣ်တဖၣ်လၢလ့ခၢတကပၤနီၤ ပကဒုးသ့ၣ်ညါက့ၤအဝဲသ့ၣ်နီၤ ဘၣ်တဘၣ်ကဘၣ်လၢ ဒ်သိးတရီးသ့ၣ်မ့ၢ်အိးထီၣ်က့ၤမ့ၢ်နီၤ ပက့ၤဘါက့ၤယွၤသ့ၣ်လၢတရီးမ့ၢ်န့ၢ်အီၤန့ၣ် အဝဲဒၣ်ခီပညီပကက့ၤအိးထီၣ်က့ၤလီၤဒီး ပနီၢ်ကစၢ်ကက့ၤလီၤမၤက့ၤဒၣ်ယစၢ်န့ၣ်မ့ၢ်နီၤ အခါအံၤန့ၣ် ပမၤစၢၤဆိလၢအဝဲဒၣ်လၢ ရူပူၤလီၤမ့ၢ်နီၤ. တၢ်ဘျုးလီၤ. အတမံၤလၢ ဘၣ်ဃးလီၤဆီဒၣ်တၢ်လၢပလဲၤတၢ်မၤ ပှၤတပ့ၤဒံးပတၢ်မၤဘၣ်သ့ၣ်တဖၣ်အဂီၢ်, မ့ၢ်လဲၤတၢ်မၤန့ၣ် ပှၤကညီဖိန့ၣ် အါတက့ၢ်လဲၤဒီးကါတဖိဃီတဖိဃီ, ဘၣ်တဂၤနီၣ်ကါတသ့ဘၣ်. အဝဲမ့ၢ်သ့န့ၣ် ဟးစဲးဆိဘၣ်စၢၤဝဲဒၣ်, ကါတခိၣ်လဲၤတဂၤ, ဟဲက့ၤဒီးဟဲက့ၤတဂၤ, အဝဲ အသးမၤဝဲယဲန့ၣ်မး အါတက့ၢ် လဲၤဒီးဖိကါ တပူၤတဖျဲးအါအါဘၣ်ဒီးတၢ်ဆါ COVID-19 အဆၢကတီၢ်ခဲအံၤန့ၣ်. မ့ၢ်တၢ်ဘျုးလီၤ. လၢပုၢ်ဒ့ခုၣ်ထူဒီး ဒီပုၢ်ဒီဝဲၢ်လၢအဂၤသ့ၣ်တဖၣ်ဘၣ်သးဒုးသ့ၣ်ညါ ပပှၤကညီတဝၢလၢ Nebraska ပူၤန့ၣ် အိၣ်ဒံးတမံၤမံၤဒံးဧါလၢအဂၤ. ယအဲၣ်ဒိးတဲတတဲလၢဖဲမဟါန့ၣ် အဝဲ ပှၤတဲလီၤလံမ့ၢ်နီၤ park တစိၤန့ၣ် အဝဲပံးလၢာ်လံနီၤ park ဝံၤဒီးဖိသၣ်ဂဲၤလိာ်ကွဲ playground တစိၤန့ၣ်န့ၣ် တဘၣ်လဲၤလၢၤဘၣ်နီၤ ခီဖျိလၢ ဖဲမဟါပှၤကနၣ်တၢ်သိၣ်တၢ်သီဘၣ်အိၣ်ဒီးပှၤလဲၤအါတလၢမ့ၢ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ထံၣ်ဝဲဒၣ်အဃိသတးန့ၣ် အဝဲတဂ့ၤ ပှၤပံးလၢာ်လံမ့ၢ်အဃိန့ၣ် တဘၣ်လဲၤလၢၤတဂ့ၤနီၤ. အဲၣ်ဒိးတဲက့ၤတဆဲးလီၤနီၤ အဝဲဒၣ်ကဲသိးပဝဲပတၢ်ကရၢကရိအံၤဒီး ပကစဲး အဝဲသမံသမိး အဝဲထီဘိန့ၣ် ပ state အဝဲအတၢ်ဟံးစုနဲၣ်ကျဲအိၣ်ဒ်လဲၣ် ကဲသိးပ state န့ၣ် ဒီးပဝဲဒ်သိးပတၢ်ကရၢကရိအိၣ်အသိးအံၤဒီး ပကစဲး အဝဲဒၣ် ပိာ်ထွဲသ့ၣ်စ့ၢ်ကီး အဝဲဒၣ်ပ state အတၢ်ဟံးစုနဲၣ်ကျဲသ့ၣ်တဖၣ်ဒ်န့ၣ်မး ဒီးထီဘိန့ၣ် ပကက့ၤ update က့ၤသုဒ်န့ၣ်. စးထီၣ်လၢတၢ်ဆါဃၣ်လီၤတုၤလီၤလၢခဲအံၤန့ၣ် ပဝဲကညီတဝၢလၢ Nebraska ပှၤကညီဖိသ့ၣ်တဖၣ်န့ၣ် အဝဲသ့ၣ်တဘၣ်ကွၢ်ဆၢၣ်မဲာ်ဒီးတၢ်ဆါဃၣ်ဒ်နီတဂၤဘၣ်အဃိန့ၣ် ပသးခုဒိၣ်မးလီၤ. မ့ၢ်တၢ်ကစီၣ်လၢအမုာ်လၢပနၢ်ဟူလီၤဘၣ်သးလၢ တဂၤလၢ တၢ်အိၣ်ဆူၣ်အိၣ်ချ့ လၢဘၣ်လီၢ်ဘၣ်စးကိးဂၤဒဲးလီၤ. အဃိန့ၣ်န့ၣ် မ့ၢ်တၢ်လၢလီၤသးခုဒိၣ်မး. လၢခံဂၤတမံၤန့ၣ် လၢတၢ်ဖံးအီၣ်မၤလီၢ်စ့ၢ်ကီးန့ၣ် အဝဲပပှၤကညီဖိသ့ၣ်တဖၣ် အဝဲ တၢ်မၤ တပျိးနီတဂၤဘၣ်. အါတက့ၢ်န့ၣ် အိၣ်ဒံးလၢတၢ်မၤလီၢ်လီၤ. အဃိန့ၣ် မၤန့ၢ်ဘၣ်တၢ်အဃိန့ၣ် မ့ၢ်တၢ်လၢ ကၢၤက့ၤအဝဲသ့ၣ်ဟံၣ်ဖိဃီဖိ. တၢ်ဘျုးလီၤ. လၢပအဂၤမ့ၢ်ဘၣ်သးတဲအိၣ်ဒံးတမံၤဒံးဧါ လၢပနီၢ်ဆၢသဲးလၢအဂၤ. ယဲဒၣ်န့ၣ်မ့ၢ် ယအဲၣ်ဒိးတဲနီၤ ဘၣ်ဃးလၢလံာ်ဖိတက့အံၤမ့ၢ်နီၤ အဝဲဒၣ်လံာ်ဖိတက့အံၤန့ၣ် အဝဲဒၣ်ပှၤတနီၤနီၤန့ၣ် ကဒိးန့ၢ်ဘၣ်ဝဲဒၣ် ပှၤဒိးန့ၢ်ဘၣ်ကအိၣ်ဒၣ်ကိးဂၤဒဲးနီၤ ဟံၣ်ဒူၣ်ဃီထၢသ့ၣ်တဖၣ်ယဆိကမိၣ်မ့ၢ်နီၤ အဝဲဒၣ်တထံၣ်အီၤဒုန့ၣ်နီၤ ပမ့ၢ်တူၢ်ဘၣ်လၢပအိၣ်ဆူၣ်ဘၣ်န့ၣ် ပကအိၣ်လၢဟံၣ် ဒီးပတဘၣ်လဲၤတၢ်မၤဘၣ်နီၤ အဝဲဒၣ်တၢ်တၢတထံၣ် မ့မ့ၢ်တၢ်ခံထံၣ်တထံၣ်အီၤဒုန့ၣ် အဒိ ပဖိပလံၤသ့ၣ်တဖၣ်နီၤ အဝဲသ့ၣ်မ့ၢ်ဆိးက့န့ၣ် အခီပညီ ပတဘၣ်ဟးယူၤဝဲသ့ၣ်ဘၣ်မ့ၢ်နီၤ အဝဲဒၣ်ပာ်ဝဲ ပကအိၣ်လၢဟံၣ်လီၤ. ဘျီဒုန့ၣ် ပကကိးဝဲပကသံၣ်သရၣ်နီၤ အဝဲပ family doctor ဒ်သိး ပကစၢ်ကသံၣ်သရၣ်ဒ်သိး ပကတဲသကိးဝဲဒၣ်ဘၣ်ဃးတၢ်ဂ့ၢ်နီၤ လၢတၢ်ဆူးတၢ်ဆါသ့ၣ်တဖၣ်နီၤ မ့ၢ်လီၤဒီး သၢထံၣ်တထံၣ်န့ၣ် ပှၤသးပှၢ်သ့ၣ်တဖၣ် ပကတဲဒ်သိး ပှၤသးပှၢ်သ့ၣ်တဖၣ်အီၤဒု ပကတဲဒ်သိးဒီးလၢအတၢ်ဆူးတၢ်ဆါမ့ၢ်အိၣ်ဒ်သိးဝဲဒၣ် တၢ်သးဘ့မ့ၢ်ဂ့ၤ ပကတဲ တၢ်ဆူးတၢ်ဆါဒုဒီဒူၣ်ပတယီၤထီၣ်ခဲလၢာ်ဘၣ် တၢ်သးဘ့မ့ၢ်ဂ့ၤ သးတၢ်ဆါ သွံၣ်တိသ့ၣ်တဖၣ်န့ၣ် ပကအိၣ်လၢဟံၣ်မ့ၢ်နီၤ ပသုတဟးတဂ့ၤ ပှၤမ့ၢ်လဲၤပှ့ၤအီၣ်တၢ်သ့ၣ်ဂ့ၤလၢဟံၣ်ပူၤန့ၣ် တဘၣ်လဲၤပိာ်အခံဘၣ် မ့ၢ်လီၤဒုန့ၣ် ပမ့ၢ်အိၣ်လၢဟံၣ်သ့ၣ်ပကအိၣ်ယံၤဒီးပှၤကညီသ့ၣ်တဖၣ်မ့ၢ်နီၤ မ့ၢ်လီၤဒုန့ၣ် နီၣ်ဂံၢ်လွံၢ်ခါအီၤဒုန့ၣ် ပှၤလၢနဟံၣ်ဖိဃီဖိကျါတဂၤဂၤ အဝဲမ့ၢ်လဲၤမၤကွၢ်ဝဲတၢ်ဆါ မ့ၢ်အိၣ်ဒၣ်လၢ positive ဒ်သိးပကတဲလၢအဝဲ COVID-19 လၢ အဝဲဒၣ်လၢအအိၣ်န့ၣ်မ့ၢ်နီၤ ပကအိၣ်လၢဟံၣ်လီၤမ့ၢ်နီၤ ပတဘၣ်ဟးထီၣ်ဘၣ် ပတဘၣ်ဟးလၢပှၤကျါ ပမ့ၢ်ဟးန့ၣ် ကဘၣ်ကူအါထီၣ်ဝဲဒၣ် ပှၤကညီသ့ၣ်တဖၣ်နီၤ. နီၣ်ဂံၢ် 5 ထံၣ်တထံၣ်အီၤဒုန့ၣ် ဒ်သိး ပမ့ၢ်မၤလိတၢ်လၢဟံၣ်မ့ၢ်ဧါနီၤ ပမ့ၢ်မၤလိတၢ်လၢဟံၣ် ပမ့ၢ်မၤတၢ်လၢဟံၣ်န့ၣ် အဂ့ၤလၢပဂီၢ်လီၤမ့ၢ်နီၤ. တၢ်မ့ၢ်သးပတတဲထီလၢၤဘၣ်မ့ၢ်နီၤ ခဲခါအံၤလၢကၠိသ့ၣ်တဖၣ်ပျၢ်မ့ၢ်ဧါနီၤ ကၠိသ့ၣ်တဖၣ်ပျၢ်န့ၣ် အခီပညီပှၤကၠိဖိသ့ၣ်မၤလိတၢ်လၢဟံၣ်န့ၣ် ဂ့ၤလၢအဝဲသ့ၣ်ဂီၢ်လီၤနီၤ. မ့ၢ်ဘျီဒုန့ၣ် နီၣ်ဂံၢ် 6 ထံၣ်တထံၣ်အီၤဒုန့ၣ် ပကဘၣ်ဟးဆှဲးဝဲပှၤကညီတဖုပတဲဒိနီၤ လၢအါန့ၢ်အဂၤ 10 နီၤ အဝဲဒၣ်ပကတဲယၤလဲၣ်နီၤ လၢတၢ်ဒီသဒၢပသးအဂီၢ်မ့ၢ်နီၤ. ဘျီနီၣ်ဂံၢ် 7 ဟီဒုန့ၣ် ဒ်သိးဒီးပကဘၣ်ဟးဆှဲးဝဲဒၣ်ခီပညီလၢ အဝဲဒၣ်တၢ်အီၣ်စဲသ့ၣ်ဒ်သိးလၢ အဝဲဒၣ်တၢ်လဲၤအီ ပကတဲသိး ဘီယာ သ့ၣ်အလီၢ်ဧါနီၤ တခါခါ အခီပညီန့ၣ် အဝဲဒၣ်ပကဘၣ်ဟးဆှဲးဝဲဒၣ်လၢပတဘၣ်လဲၤအီၣ်တၢ်လၢအပူၤဘၣ်. မ့ၢ်သ့မ့ၢ်ဘၣ်န့ၣ် ပက order ဝဲဒၣ် မ့ၢ်ဘျီန့ၣ် ပကလဲၤဟံးန့ၢ်က့ၤ မ့ၢ်ဘျီန့ၣ် မ့မ့ၢ်ခီဒုန့ၣ် ပကမၢလီၤအီၣ်လီၤ ပကမၢပှၤဟဲဆှၢန့ၢ်ပှၤနီၤ. လၢ 8 ထံၣ်တထံၣ်အီၤဒုန့ၣ် ဒ်သိးဒီး ပကဘၣ်ဟးဆှဲးဝဲဒၣ်တၢ်ဟးလၢ အဝဲဒၣ် စီၣ်ဖ့ ဒ်သိးလၢစဲသ့ၣ်တဖၣ်မ့ၢ်ဂ့ၤနီၤ ဒ်သိးပကတဲလၢဟးအိၣ်သကိးလိာ်သးသ့ၣ်ဧါ လၢတၢ်လဲၤတၢ်က့ၤအဖီခိၣ်မ့ၢ်နီၤ ပကမၤစှၤလီၤ ပသုတဟးတဂ့ၤမ့ၢ်န့ၣ်နီၤ. နီၣ်ဂံၢ် 9 ထံၣ်တထံၣ်အီၤဒုန့ၣ် ဒ်သိးလၢပှၤသးပှၢ်အဟံၣ်မ့ၢ်ဧါနီၤ လၢပကတဲ nursing home ဘျီဒုန့ၣ် ဒ်သိးလၢပှၤသးပှၢ်လၢပှၤလဲၤပာ်ဝဲဒၣ်လၢ ဒ်သိးလဲၤအိၣ်ဝဲဒၣ်လၢပှၤသးပှၢ်ဟံၣ်မ့ၢ်နီၤ ဒ်သိးတၢ်သ့ၣ်တဖၣ်နီၤဒု ပသုတလဲၤတဂ့ၤမ့ၢ် ဒ်သိးအကဒိ အဝဲဒၣ်ပတၢ်လိၣ်မ့ၢ်အိၣ်ဒိၣ်ဒိၣ်ကလဲၤမး ပကလဲၤအီၤ ပကလဲၤအီၤ ပကလဲၤလၢတၢ်ဒီသဒၢပသးမ့ၢ်နီၤ ပကလဲၤဒီသဒၢပသး. ဘျီနီၣ်ဂံၢ် 10 ထံၣ်တထံၣ်အီၤဒုန့ၣ် ဒ်သိးပကတဲ ပကဘၣ်ကွၢ်ထွဲလီၤပနီၢ်ခိမိၢ်ပှၢ် ပကမၤကဆှီပနီၢ်ခိမိၢ်ပှၢ် ဒီးန့ၣ် ပတဘၣ် ပကဘၣ်သ့ဝဲပစုသ့ၣ်မ့ၢ်ဧါနီၤ. ဘျီဒုန့ၣ် ပတဘၣ်ဖီၣ်လီၤပမဲာ်သၣ်ဘၣ်နီၤ. မ့ၢ်ဘျီဒုဒ်သိးပမ့ၢ်ကဆှဲ ပမ့ၢ်ကိးသ့ၣ်နီၤ ပကဘၣ်သူဝဲဒၣ် tissue မ့ၢ်ဘျီဒုန့ၣ် ပမ့ၢ်ကီးပကသူဝဲပစုမ့ၢ်နီၤ ပကကိးဒ်သိးလၢ အကဒီသဒၢအဝဲဒၣ် တၢ်ဆါဃၢ်ဒ်သိး အသုတဟးကူလၢပှၤဂၤတဂ့ၤ. မ့ၢ်လီၤန့ၣ် ပမ့ၢ်ထံၣ်ဘၣ်ဖုးတၢ်ဘၣ်အၢဘၣ်သီလၢပကြၢးမၤကဆှီန့ၣ် ပကဘၣ်မၤကဆှီတဘျီဃီလီၤမ့ၢ်နီၤ. လၢအကတၢၢ်တခါနီၤ အဝဲကတၢၢ်တခါန့ၣ် အခီပညီဒ်သိးသူၣ်စၢ်သးဘီၣ်တနီၤနီၤန့ၣ် အဝဲသ့ၣ်ဂံၢ်ဘါလၢပှဲၤမ့ၢ်ဧါနီၤ. အဝဲသ့ၣ်ဂံၢ်ဘါလၢပှဲၤန့ၣ် တၢ်ဆူးတၢ်ဆါမ့ၢ်ဟဲဘၣ်အဝဲသ့ၣ်န့ၣ် တနီၤနီၤန့ၣ် အတြီဆၢဝဲန့ၢ်မ့ၢ်နီၤ. အတြီဆၢဝဲန့ၢ်ဘၣ်ဆၣ်သ့ၣ်ကဘၣ်ပလီၢ်အသးနီၤ. အတြီဆၢဝဲန့ၢ်ဘၣ်ဆၣ်ပာ်ကဲစ့ၢ်ကီးလၢ အဝဲသ့ၣ်ဟံၣ်ဖိဃီဖိအကျါ မ့ၢ်အိၣ်ဘၣ်ဖုးဒီး သူၣ်က့သးပှၢ်မ့ၢ်ဂ့ၤ ဖိဒံဖိသၣ်လၢအဂံၢ်စၢ်ဘါစၢ်နီၤ အဝဲသ့ၣ်မ့ၢ်န့ၢ်ဘၣ်ဖုးတၢ်ဆါန့ၣ် အဝဲသ့ၣ် အဝဲမ့ၢ်ဟဲက့ၤဘၣ်လၢအဟံၣ်ဒီး အဒိသူၣ်စၢ်သး ဖိဒံဖိသၣ်သ့ၣ်တဖၣ်ဒီးပှၤသးပှၢ်သ့ၣ်တဖၣ်န့ၣ် အသ့ၣ်ဘၣ်ကူညီမ့ၢ်နီၤ. အဃိန့ၣ်နီၤ လၢအဝဲပဂံၢ်ပဘါမ့ၢ်ပှဲၤ ပတြီဆၢတၢ်ဆါမ့ၢ်န့ၢ်ဘၣ်ဆၣ် ပကဘၣ်ကွၢ်က့ၤဒၣ်လၢပှၤဂၤအဂီၢ်မ့ၢ်နီၤ. ဒ်န့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးဝဲဒၣ်နီၤ ယတနၢ်ဟူလၢပှၤတဲဝဲဘၣ်အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ပပှၤတဝၢလၢလ့ခၢးမ့ၢ်ဂ့ၤခဲလၢာ်လီၤမ့ၢ်နီၤ. အဝဲအဃိန့ၣ် တၢ်ဘျုးလီၤနီၤ. အဲၣ်ဒိးတဲသ့ၣ်နီၣ်ထီၣ်တခါဖဲ တၢ်မၤလီၢ်ဟ့ၣ်လီၤဝဲလံာ်လၢပှၤဟးထီၣ်ဟးလီၤတခါန့ၣ်နီၤ ပှၤကညီဘၣ်တနီၤတပာ်သူၣ်ပာ်သးဘၣ် အတၢ်လီၤမၢ်အိၣ်တနီၤမ့ၢ်နီၤ. မ့ၢ်လီၤမၢ်ဒီး ပကဆဲးကျိးကဒါပတၢ်မၤလီၢ် ဒ်သိးလၢပကန့ၢ်ကဒါအသီမ့ၢ် တၢ်လဲၤတၢ်က့ၤတၢ်ကီတၢ်ခဲတဘၣ်ဘၣ်န့ၣ်မ့ၢ်နီၤ. တဲသ့ၣ်နီၣ်ထီၣ်တခါန့ၣ် မ့ၢ်နီၤ အဝဲအိၣ်လီၤတဲာ်တအိၣ်လၢၤဘၣ်နီၤ ပကအိၣ်ဝဲဒၣ်ဒီးတၢ်ပလီၢ်ပဒီပသးနီၤ ပကသူဝဲဒၣ် ပမ့ၢ်လဲၤလၢစဲန့ၣ် ပကသူဝဲဒၣ်စုဖျီ ဘျီပကသူဝဲဒၣ်တၢ်ကးဘၢနါဒ့ ဘျီဒုန့ၣ် ပကဟဲက့ၤန့ၣ် ပကဒ်သိးပဒ့မုၣ်နီၤ သရၣ်မုၣ် Iris မူတဲဝဲအသိးန့ၣ် စုဖျီန့ၣ် ပကတၢၢ်ဝံၤလၢတၢ်ကမံၤဒၢပူၤနီၤ ပဒုးသ့ၣ်နီၣ်ထီၣ်လီၤပသးနီၤ. အဃိသတးန့ၣ် ပကကွၢ်ကတဲာ်ကတီၤလီၤပသးမ့ၢ်နီၤ ပမ့ၢ်ဟးန့ၣ်နီၤ ပကကးဘၢဝဲပနါဒ့မ့ၢ်နီၤ ဒ်သိးပကပူၤဖျဲးနီၤ ပကစၢ်ကပူၤဖျဲးယ့ၣ် ဒ်သိးပှၤလၢပခိၣ်ပဃၢၤသ့ၣ်ကပူၤဖျဲးယ့ၣ်မ့ၢ်နီၤ. အဝဲမ့ၢ်တၢ်လၢအရ့ဒိၣ်နီၤ တၢ်ကဆှဲကဆှီနီၤ တၢ်ဒီသဒၢလီၤပသးယ့ၣ် ပှၤအါဂၤယ့ၣ်မ့ၢ်နီၤ. ယအဲၣ်ဒိးတဲတၢ်ဘျုးဖးဒိၣ်လီၤမ့ၢ်နီၤ. မ့ၢ်တၢ်ဘျုးလီၤနီၤ. အဝဲဒၣ်န့ၣ် ပစံးဘျုးဘၣ်က့ၤ ယွၤအပှၤမုၣ်ကိးဒံနီၢ်ဂၤဒဲးနီၤ လၢသုဟ့ၣ်လီၤတၢ်ဆၢကတီၢ်နီၤ ဒီးဟ့ၣ်လီၤတၢ်ဆၢကတီၢ်လၢကဒုးသ့ၣ်ညါက့ၤနီၤ ပပှၤကညီတဝၢလၢ Nebraska သ့ၣ်တဖၣ်လီၤနီၤ. ပစံးဘျုးဘၣ်က့ၤဒီပုၢ်ဝဲၢ်ခုၣ်ထူလၢ Lincoln ဒီးပဝဲၤဒၢးခိၣ်လၢ Lincoln နီၤ ပနီၢ်မုၢ်ဆၢ ဒီးဝံၤတဘျီဒ်န့ၣ်လၢပ Omaha ကညီတဝၢနီၤ အဝဲဒၣ်န့ၣ် သရၣ်မုၣ် Iris မူ ဒီးအဝဲဒၣ် ယပုၢ်ဒ့သးသမူနီၤ ဒီးလၢ Madison တက့ၢ်ဟီဒ်န့ၣ်နီၤ အဝဲဒၣ်န့ၣ် ပစံးဘျုးဘၣ်က့ၤပဒီပုၢ်ဒီဝဲၢ် အဝဲပှၤမၤသကိးတၢ်ဖိ ဆးဖိ ဒီးအဝဲဒၣ်န့ၣ် ယပုၢ်ဒ့အဲၣ်ဒိၣ်နီၤ ဒီးဝံၤတဘျီဒ်န့ၣ် အဝဲဒၣ်န့ၣ် ယပုၢ်ဒ့လါယိၤထူနီၤ စံးဘျုးစံးဖှိၣ်ဘၣ်က့ၤသုကိးဒံနီၢ်ဂၤဒဲးလီၤနီၤ. ဒီးလၢတၢ်ဆူးတၢ်ဆါနီၤ တဘျီညါအံၤ တဘျီညါအံၤလၢအလီၤဝဲဒၣ်လၢ ပကတဲတ့ၢ်မးလၢ coronavirus တဘျီညါအံၤနီၤ ကဲတၢ်တခါလၢ အခီပညီန့ၣ်န့ၣ် ဘၣ်ဒိဘၣ်ထံးပှၤကညီတဝၢနီၤ, ဘၣ်ဒိဘၣ်ထံးဝဲဒၣ်ပှၤတဝၢသ့ၣ်တဖၣ်အံၤ ကအိၣ်ဝဲဒၣ်တမံၤမံၤနီၤ, တနီၤနီၤဟီဒ်န့ၣ်ဒီးလၢ တၢ်အိၣ်ဆူၣ်အိၣ်ချ့, တနီၤနီၤဟီလၢတၢ်ဖံးအီၣ်မၤအီၣ်, တနီၤနီၤဟီဒ်န့ၣ်လၢ တၢ်လဲၤတၢ်က့ၤ ဒ်လဲၣ်ဂ့ၤဒ်လဲၣ်ဂ့ၤနာ်က့န့ၣ်န့ၣ် အဝဲဒၣ်ကမ့ၢ်ဒၣ်တၢ်တစိၢ်တလီၢ်လီၤ. အဃိသတးန့ၣ်ဒီး ပသးဆံးသးဒ့ဒီအလီၢ်တအိၣ်ဘၣ်နီၤ. လၢ တၢ်ဟ့ၣ်ကူၣ်ဟ့ၣ်ဖးနီၤ ဒ်သိးပနၢ်ဟူတ့ၢ်လံ ပပှၤကညီတဝၢပမၤသကိးတၢ်သ့ၣ်တဖၣ်ဟ့ၣ်ကူၣ်ဟ့ၣ်ဖးအသိးနီၤ, အဝဲဒၣ်န့ၣ် ပကဘၣ်ပာ်သူၣ်ပာ်သးသးနီၤ, ပတဘၣ်ပျံၤတၢ်ဘၣ်, မ့ၢ်တခီန့ၣ် ကဘၣ်ပာ်သူၣ်ပာ်သး, ပကဘၣ်အိၣ်ဒီးသဒံနီၤ, ကနၣ်တၢ်ကစီၣ်ဒ်သိးတဲမုၢ်ကီၢ်န့ၣ် ပဒိၣ်ပာ်လီၤတၢ်ဘျၢဒ်လဲၣ်, တၢ်အိၣ်ဆူၣ်အိၣ်ချ့သနၢၣ်ပာ်လီၤတၢ်ဘျၢဒ်လဲၣ်, ဒ်ပမ့ၢ်ပှၤလၢထံဖိကီၢ်ဖိလၢအဂ့ၤသ့ၣ်တဖၣ်အသိးန့ၣ်ဒီး ပကကျဲးစၢးနီၤ, အခီပညီန့ၣ်န့ၣ် ပကကျဲးစၢးအိၣ်မူသကိးလၢအဂ့ၤနီၤ, တဘျီဃီ ဒ်ပမ့ၢ်ကညီတဝၢသ့ၣ်တဖၣ်အသိးန့ၣ်ဒီးနီၤ, တဂၤဒီးတဂၤနီၤ, တၢ်မ့ၢ်ကဲထီၣ်သးတမံၤမံၤ ပတပာ်တီၢ်လိာ်သးဘၣ်, မ့မ့ၢ်တခီန့ၣ်ဒီး ပကအိၣ်ဘူးအိၣ်တံၢ်လိာ်သးနီၤ, ပကဟ့ၣ်ကူၣ်ဟ့ၣ်ဖးလိာ်သး, ပကတၢၣ်ပီၣ်တၢၣ်ပီၣ်လိာ်သးနီၤ, လၢတၢ်ဆၢကတီၢ်ဒ်လဲၣ်ဒ်လဲၣ်အဖီခိၣ်န့ၣ်ဒီး ပကလဲၤခီဖျိအီၤလၢအဂ့ၤကတၢၢ်လီၤ. အဃိန့ၣ်န့ၣ်ဒီး ပကအိၣ်ဒီးသဒံနီၤ, ပာ်သူၣ်ပာ်သးသး, ဒီးမ့မ့ၢ်တခီန့ၣ် ပတအိၣ်ဒီးတၢ်ပျံၤတၢ်ဖုးလၢအဒိၣ်တလၢဘၣ်, မ့မ့ၢ်တခီန့ၣ် ပကကနီၤဖးတၢ်အဆၢသ့ၣ်တဖၣ်လီၤ. ပမ့ၢ်ကွၢ်က့ၤလၢတၢ်ကစီၣ်ပူၤသ့ၣ်တဖၣ်နီၤ, အါတက့ၢ်ကဒုးသ့ၣ်ညါပှၤလၢပှၤဘၣ်တၢ်ဆါပှဲၤဂၤလံလဲၣ်, ပှၤသံပှဲၤဂၤလံလဲၣ်, ဘၣ်ဆၣ်သနာ်က့ လီၤဆီဆီပှၤမူထီၣ်က့ၤဒီးပှၤလၢအဘျါက့ၤပှဲၤဂၤလံန့ၣ် တၢ်တပာ်ဖျါအီၤအါအါပသ့ဘၣ်နီၤ. အဂ့ၢ်ဒ်လဲၣ်န့ၣ် ပက့ၤကွၢ်က့ၤ ပှၤလၢမူထီၣ်န့ၣ် အါထီၣ်မ့ၢ်ဒီးပှၤသံဒံး မ့ၢ်ဧါနီၤ. အဝဲဝံၤဒီးဘျီဒီးန့ၣ်ဒီး ပှၤလၢဘၣ်တၢ်ဆူးတၢ်ဆါသ့ၣ်တဖၣ် ပက့ၤကွၢ်က့ၤပှၤလၢ recover ပှၤလၢဘျါက့ၤန့ၣ် အါထီၣ်မ့ၢ်ဒီးပှၤသံဒံး. အဃိသတးန့ၣ်ဒီး အဃိန့ၣ်န့ၣ် တၢ်လၢကဲထီၣ်သးန့ၣ် ထဲမျးကယၤ ယနၢ်ပၢၢ်မ့ၢ်တကမၣ်ဘၣ်န့ၣ် ထဲလၢ 20 နီၤ 30 သ့ၣ်တဖၣ်လီၤ. ကဲထီၣ်သးတုၤဒၣ်လဲာ်လၢအပတီၢ်လၢအနးနးကလုာ်လၢတုၤဒၣ်လဲာ်လၢတၢ်သံတၢ်ပှၢ်ကဲထီၣ်သးနီၤ. မ့မ့ၢ်လၢအဂၤသ့ၣ်တဖၣ်န့ၣ် အဝဲဒၣ်န့ၣ်မူဝဲဒၣ်လီၤနီၤ. ဒီးပနာ်သပှၢ်တၢၢ်လၢ ခံခါဆၢကတီၢ်ခါအံၤနီၤ သုမ့ၢ်တလဲၤဘၣ်ဘၣ်လၢ ဖဲဒၣ်ဒိတၢ်မၤလီၢ် လၢတၢ်သဘျ့ပူၤ လဲၤပှ့ၤအီၣ်ဒၣ်လၢတၢ်သဘျ့ပူၤ ဒီးထံၣ်လိာ်သးလၢတၢ်သဘျ့ပူၤ ဘၣ်ဆၣ်သနာ်က့ လၢဆၢကတီၢ်ဖုၣ်ကိာ်ဖိအပူၤနီၤ သုကအိၣ်ဒီးတၢ်ဆၢကတီၢ်လၢအဂ့ၤနီၤ, တၢ်ဆၢကတီၢ်လၢအမုာ်, တၢ်ဆၢကတီၢ်လၢပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ, သုကဟးဘၣ်လၢတၢ်သဘျ့ပူၤနီၤ, သုကပူၤဖျဲးဒီးတၢ်သတၢၢ်သနါနီၤ, သုကအီၣ်ကူအီပှဲၤနီၤ, ပဆၢဂ့ၤဆၢဝါလိာ်က့ၤပသးလၢကညီတဝၢဖိခဲလၢာ်လီၤ. စံးဘျုးစံးဖှိၣ်ဘၣ်က့ၤ ပဝဲကိးဒံနီၢ်ဂၤဒဲးလီၤနီၤ. တၢ်ဘျုးလီၤနီၤ.